ဂီၤလၢအဂ့ၤ, ဟါလၢအဂ့ၤနီၤ, နံၤလၢအဂ့ၤ, နၤလၢကိးဒံကိးဒဲးနီၤ. အိၣ်ဆူၣ်အိၣ်ချ့ ယပှၤကလုာ်ကညီဖိခဲလၢာ်နီၤ, မၤန့ၢ်အီၣ်ကဲပူၤဒုပူၤဒါ အီၣ်ဆူၣ်လီၤစဲးကိးဒံဖျၢၣ်ဖိစၢ်ဖိန့ၣ်, ကဲ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲတနံၤန့ၣ် တဲပၠးသုအါထီၣ်တၢ်ကစီၣ်လၢသုးက့လွံၢ်တကပၤဒီးနီၤ, လၢသုးက့လွံၢ်န့ၣ် တကပၤန့ၣ် ပသ့ၣ်ညါဘၣ်ခဲတနံၤညါအံၤန့ၣ်နီၤ, လၢ KNU တကပၤန့ၣ် ခဲခဲန့ၣ် ပ့းကျဲလံနီၤ, လၢထံခံ အကျဲ လၢကမိၢ်သုကျဲသ့ၣ်တဖၣ်အံၤမ့ၢ်နီၤ, စးထီၣ်ပ့းဝဲလံတဲဝဲနီၤ, တအဲၣ်ထံဖိကီၢ်ဖိကမျၢၢ်လ့လိၤလၢၤဘၣ်နီၤ. ဒီးအဝဲသ့ၣ်အီၤဒုန့ၣ် ပဒိးန့ၢ်ဘၣ်တၢ်ကစီၣ်လၢအဝဲသ့ၣ်န့ၣ် အိၣ်ဖှိၣ်တဲတကိးသုးမီၤစိရိၤဝံၤလံတဲဝဲနီၤ. အဃိန့ၣ် မ့မ့ၢ်တခီတၢတထံၣ်န့ၣ် အဝဲသ့ၣ်က ဟဲဆှၢတၢ်ဖိတၢ်လံၤ တၢ်ပီးတၢ်လီလၢကမၤမုၢ်ကျိၤဝဲၤကွာ် ပတဲတဘၣ်ဘၣ်မ့ၢ်နီၤ, တဲဝဲ ခံခါတခါဒုး မ့ၢ်ကဟဲဆှၢအါထီၣ်ဒုၣ်ဒါသုးမီၤစိရိၤဂံၢ်ဘါနီၤ, တဲတဘၣ်ဘၣ်နီၤ. သၢခါတခါဒုးအိၣ်ဒၣ်လၢအကမၤတၢ်မနုၤလဲၣ်ဒီး အဝဲခိးကွၢ်ကဒါလၢ အကၠီခံလီၤ ဝဲန့ၣ်နီၤ. ဝဲန့ၣ် အဝဲပဒိးန့ၢ်ဘၣ်တၢ်ကစီၣ်လၢ ကမျၢၢ်တဂၤအိၣ်တဲဝဲဒ်န့ၣ်မ့ၢ်နီၤ. အဝဲသ့ၣ်ဒုးအိၣ်ဖှိၣ်ဝံၤလံ ထံၣ်လိာ်သးဝံၤလံ တဲဝဲဒၣ်နီၤ, KNU ခိၣ်နၢ်တနီၤန့ၣ် တဲတကိးတၢ် တဲဝဲဒၣ်လၢ သုးမီၤစိရိၤ အဝဲဒၣ် ပယီၤသုးန့ၣ် ပတဘၣ်လိၣ်ပျံၤဘၣ်နီၤ, ပှၤသ့ၣ်တဖၣ်အံၤ ပဘၣ်ပျံၤလၢ KTLA ဟီ တဲဝဲ, KTLA ဒီးအိၣ်ဒၣ်လၢကျိၤကျါန့ၣ် နလဲၤပျံၤလၢ KTLA လီၤ, မၤဘၣ်ဝဲလဲၣ်နီၤ. တၢ်ဖးနးသံနီၤ, တၢ်လၢသုးက့လွံၢ်န့ၣ် တၢ်ဂ့ၢ်ကျိၤပသ့ၣ်ညါပှၤက ဖဲစးထီၣ်တဲတၢ်ကစီၣ်န့ၣ် ဘၣ်ယသ့ၣ်ညါ မ့ၢ်တလၢာ်နာ်က့ အမျးကယၤ 80 လၢာ်လီၤနီၤ. ပှၤတကျါဒုး မ့ၢ်ဘၣ်ဃးလၢနမ့ၢ်ကီၣ်ကးလၢနကခးသုးမီၤစိရိၤ နကဒုးပယီၤဒုး အဲၣ်နီတစဲးဘၣ်လီၤပှၤကျါနီၤ. ရှင်းမးနီၤ ပှၤကျါဒီသိၣ်ဒီမှံၤ best friend ပမ့ၢ်တဲလၢတၢ်ကတိၤလၢကလီကျိာ်သ့ၣ်နီၤ, ကဲတံၤသကိးလၢအဂ့ၤကတၢၢ် လၢသုးမီၤစိရိၤလၢပယီၤလီၤမးနီၤ. အဝဲန့ၣ် သုးက့လွံၢ် ခိၣ်နၢ်သ့ၣ်တဖၣ်တၢ်အိၣ်မူန့ၣ် အဃိန့ၣ်မ့ၢ်ပာ်လီၤသးလၢနကခးပယီၤဒုး ပယီၤနီၢ်ကီၢ်တဲာ်တဲာ်ဖျုဖျုဒုး တအဲၣ်လၢတက့ၤဘၣ်လီၤနီၤ. အဝဲန့ၣ်အိၣ်ဃာ်လၢ အဝဲဒၣ်လၢပျၢၤလၢကစၢ်ဂၤလီၤနီၤ ပှၤသ့ၣ်တဖၣ် အဃိန့ၣ်ဒီး မ့မ့ၢ်လၢထံခံကျဲန့ၣ် တနံၤညါစးထီၣ်ပ့းလံနီၤ, ကမိၢ်သုကျဲသ့ၣ်တဖၣ်န့ၣ်မးနီၤ ဒီတစီးမးနီၤ တုၤလၢကီၢ်ဆၢန့ၣ် အဝဲသ့ၣ်ဒုး တၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒ်လဲၣ် ကၢ်သိးပတဲလီၤနီၤ. အဝဲသ့ၣ်ဒုးဒီး မ့ၢ်ကဆှၢအါထီၣ်ဒုၣ်ဒါ ကဆှၢတၢ်ဖိတၢ်လံၤလၢကမၤမုၢ်ကျိၤဝဲၤကွာ်ဒုၣ်ဒါ မ့ၢ်အဂၤတခါသၢခါတခါအိၣ်ဒၣ်လၢ ကဟူးကဂဲၤတခါခါန့ၣ်ဒီး အဝဲန့ၣ်ဒီး မ့ၢ်ဒၣ်ပှၤဒုးသ့ၣ်ညါလီၤက့ၤသးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. ဒီး KTLA သ့ၣ်တဖၣ်ဒီးတဲဝဲဒၣ်လၢ တၢ်အိၣ်နီၣ်အိၣ်ဘျးအဝဲသ့ၣ်ကျဲမး တဲဝဲနီၤ. အဃိန့ၣ်ဒီး ယဆၢမုၢ်လၢ်လၢသုးခိၣ်အဲၣ်ခွံ ဒီးပှၤသုးမုၢ်သံၣ်ဘိသ့ၣ်တဖၣ် လၢကၠီသုးတြိၤတကပၤဟီဒုးဒီး သုကအိၣ်ဒီးတၢ်ပလီၢ်ပဒီနီၤ. ဒ်တၢ်ကစီၣ်ပနၢ်ဟူတ့ၢ်အသိးဒီးနီၤ ပှၤသ့ၣ်တဖၣ်ဒီး ကမၤတၢ်မနုၤလဲၣ်ဒုး ယဆိကမိၣ်ဒီးသုအိၣ်ဘူးကတၢၢ်ဖဲန့ၣ်ဒုး သုနၢ်ပၢၢ်လီၤ. တလိၣ်ပတဲအါလၢၤဘၣ်နီၤ. အဃိန့ၣ် ပာ်သူၣ်ပာ်သးနီၤ ပလီၢ်သး ခဲခဲဒုး အဝဲသ့ၣ်စးထီၣ်ပ့းကျဲလံ KNU နီၤ. ဒီးအဝဲသ့ၣ်ခိၣ်နၢ်တနီၤတဲ PDF ဖိလၢမၤသကိးအဝဲသ့ၣ်တဖၣ်န့ၣ် ပယီၤသုးန့ၣ် ပတလိၣ်ခဲထဲန့ၣ်ဘၣ် တလိၣ်ပျံၤဘၣ်န့ၣ် ဘၣ်ဘၣ်ယိၣ်ဘၣ်ပျံၤတၢ်ဒိၣ်လၢ KTLA ဟီတဲဝဲဒၣ် KTLA တဘၣ်သုတၢ်နီတမံၤဒီး KTLA အိၣ်လၢအကျိၤအကျဲလီၤနီၤ ကွၢ် KTLA တမုာ်ဘၣ်. အဃိန့ၣ်ဒီး ပမၤတဘၣ်ဒီပုၢ်ဒီဝဲၢ်နီၤ ကၢ်သိးယတဲလီၤနီၤ ကူၣ်တၢ်ဂ့ၤဒီးသုကထံၣ်တၢ်ဂ့ၤလီၤ မ့ၢ်ဃုမၤတၢ်ဂ့ၤဒီးသုကဒိးန့ၢ်ဘၣ်တၢ်ဂ့ၤလီၤမး အိၣ်ဝဲန့ၣ်လီၤ အဲၣ်ဒိးတဲမးနီၤ. ကီန့ၣ် ပှၤကညီဖိဒဲဒဲလီၤ KTLA ဒုးသုတက့ၢ်သးတကါလၢ ကထီဒါပှၤကလုာ်ဒဲဒဲဘၣ်နီၤ. အဝဲမ့ၢ်သုသ့ၣ်အီၤ သုတၢ်ပာ်သူၣ်ပာ်သးယါလဲၣ်ဒီး ပဒိးတဘၣ်ဘၣ်မးနီၤ. အဃိန့ၣ်ဒီး ဆၢမုၢ်လၢ်လၢဃုအိၣ်ဖီလီၤ ထီဘိပတဲဘၣ်ဆၣ်သနာ်က့သုအီၤဒုး သုပာ်လၢ KTLA မ့ၢ်ဒၣ်ကရၢထီၣ်စ့ၢ်ဒီး သုအဲၣ်ဒိးမၤလီၤမၢ်ကွံာ်နီၤ သုအဲၣ်ဒိးဃုတၢ်ကမၣ်မၤမၤလီၤနီၤ. နထံဖိကီၢ်ဖိကမျၢၢ်လၢလီၢ်အံၤလီၢ်ဘူးလၢအဲၣ်ဘၣ် KTLA သ့ၣ်တဖၣ်ဒီး သုကနၣ်တၢ်ကစီၣ်သုပဲာ်ထံနီၤဖးလၢအဂ့ၤကတၢၢ်နီၤ မတၤဘၣ်မတၤကမၣ်နီၤ. အဝဲန့ၣ်အိၣ်ဒၣ်လၢသုတၢ်ဆိကမိၣ်ဒီးသုတၢ်ဆၢတဲာ်သုထံလီၤ. တလိၣ်တဲအါလၢအဂ့ၢ်ကျိၤလၢၤဘၣ်နီၤ KTLA အိၣ်မူဝဲဒ်လဲၣ်နီၤ မ့ၢ်ထီဒါပှၤကလုာ်ဧါ. အဃိန့ၣ် သုပဲာ်ထံနီၤဖးဘၣ်လီၤမး ဆိကမိၣ်နီၤ. အဃိန့ၣ် ခဲခဲအံၤန့ၣ် ပမ့ၢ်ကွၢ်လၢသုးက့နွံတကပၤဒုဒီး တၢ်ဟူးတၢ်ဂဲၤဖးဂ့ၤညါနီၤ ခဲစ့ဝဲပယီၤသုးစခါတဖျၢၣ်ဖျၢၣ်ဖျၢၣ်ချ့ဘၣ်နီၤ. စခါဒုတလိၣ်ထီသီအါဘၣ်နီၤ ထီတသီန့ၣ် စ drone နီတထံၣ်ထံၣ်တပျၢ်ဖိ လၢနၣ်ရံၣ်ပၤန့ၣ် စခါလီၤပှီၢ်တဖျၢၣ်ဖျၢၣ်ဖျၢၣ်လီၤနီၤ. အဃိန့ၣ် တဲဝဲဒၣ်လၢတၢ်ကစီၣ်ယထံၣ်ဘၣ်ယၤ 5 လါဘၣ်အံၤကမၤပျီကမၤလံၤခဲလၢာ်လီၤမး ပယီၤစခါအိၣ်လၢ သုးက့နွံဟီၣ်ကဝီၤတဲဝဲနီၤ ဂ့ၤလီၤနီၤ ပှၤဟီၣ်ကဝီၤ ကီၢ်သူလ့ၤ ကီၢ်ကညီကဘၣ်မ့ၢ်ကညီသးလီၤမးနီၤ ဒုၣ်ဒါပယီၤအိၣ်တသ့ဘၣ်မးနီၤ. အဃိန့ၣ်ပသးခုလီၤ ကျဲးစၢးမ့ၢ်ဂ့ၤကတၢၢ် ကျဲးစၢးမ့ၢ်ဆူၣ်အီၤနီၤ တတဲလၢဂ့ၢ်ကျိၤနီတမံၤဘၣ်မးနီၤ မ့ၢ်ခးဖျိးသုးမီၤစိရိၤဘၣ်လီၤ. အဃိန့ၣ် မ့မ့ၢ်လၢသုးက့လွံၢ်တကပၤဒုဒီး ကမၤဝဲဒ်လဲၣ် ပတနၢ်ပၢၢ်အီၤမး လၢထံဆၢကီၢ်ဆၢတကပၤဒုနီၤ. အဃိန့ၣ်ဒီး ခဲခဲန့ၣ် အဝဲသ့ၣ်ပံးကျဲလံယ့ၤနီၤ ဒီးပနၢ်ဟူလၢအဝဲသ့ၣ်ထံၣ်တကိး တဲတကိးသုးမီၤစိရိၤ ကခးပယီၤဒီး တဲတကိးဒီးသုးမီၤစိရိၤဒီးပယီၤလီၤ ယၤတဘၣ်နီၤ. အဝဲဒၣ်ဒုး ပဘၣ်ခိးကွၢ်လၢကၠီခံနီၤ အဝဲသ့ၣ်ကဟူးဂဲၤဒ်လဲၣ်မးနီၤ. အဝဲန့ၣ်တနံၤညါလီၤနီၤ သ့ၣ်စးထီၣ်ပ့ၢ်ဝဲဒၣ်ထံခံကျဲလံနီၤ လၢသုးက့လွံၢ်တကပၤနီၤ. အဝဲန့ၣ်တအဲၣ်ဝဲဒၣ်ထံဖိကီၢ်ဖိကမျၢၢ်လ့ၣ်လိၤလၢၤဘၣ်နီၤ. အဃိန့ၣ်ဒီး ပတနၢ်ပၢၢ်ကဟူးဂဲၤဒ်လဲၣ်နီၤ. နာ်က့အီၤဒုးတချုးအိၣ်သ့ၣ်ပ့ၤကျဲသုအိၣ်ဖှိၣ်တဲတခီ သုးမီၤစိရိၤပယီၤဝံၤလံတဲဒၣ် အဝဲန့ၣ်ဒုးဒီး မ့ၢ်ကဆှၢအါထီၣ်သုးဂံၢ်ဘါ, မ့ၢ်ကဆှၢအါထီၣ်တၢ်ဖိတၢ်လံၤလၢကမၤမုၢ်ကျိၤဝဲၤကွာ်, မ့မ့ၢ်ခီမ့ၢ်ကသုးဘူးအသးလၢ KTLA တၢ်လီၢ်ပတဲတဘၣ်မးနီၤ. အဝဲတမံၤမံၤဒီး ပဒိးန့ၢ်တၢ်ကစီၣ်ဒံးဒီးပတဲဟူလီၤသးနီၤ တုၤပဲာ်ထံနီၤဖးဒီးကနၣ်သကိးယၤနီၤ. မ်ကစၢ်ဆိၣ်ဂ့ၤ ကီၢ်သူလ့ၤဖိလံၤခဲလၢာ်နီၤ သုးမုၢ်သံၣ်ဘိ လၢခံတၢ်မ့ၢ်တၢ်တီခဲလၢာ်နီၤ ကပူၤဖျဲးဒီးတၢ်ကူၣ်အၢကူၣ်သီခဲလၢာ်နီၤ ကဒီးထီဘိကအိၣ်ဒီးတၢ်မၤနၢၤနီၤ ကီၢ်သူလ့ၤဖိလံၤလၢခံတၢ်လၢအပှၤကလုာ်အတၢ်မ့ၢ်တၢ်တီသ့ၣ်တဖၣ်နီၤ ကစၢ်ယွၤကလဲၤဒၣ်အဝဲသ့ၣ်ထီဘိ ကအိၣ်ဒီးအဝဲသ့ၣ်မးနီၤ မ့ၢ်ယတၢ်ဆၢဂ့ၤဆၢဝါသုလၢမုၢ်တနၤညါအံၤလီၤနီၤ. တၢ်ဘျုးဒီးအိၣ်ဆူၣ်အိၣ်ချ့ခဲလၢာ်.